ပှၤကညီဘျၢထံခဝ့ၡၢၣ် တၢ်မူထီၣ်ဂဲၤထီၣ်တၢ်မၤလိလီၤဘၣ်လၢ ကီၢ်တီအူပူၤဒီးဘၣ်တၢ်မၤအီၤလၢ ကစၢၢ်ချၢကဝီၤလၢၢ်ဃါလိာ်တၢ်အိၣ်ဖှိၣ်လၢမိၢ်ခံ, ဒီးယဲယဘၣ်လဲၤတီခိၣ်ရိၣ်မဲ ဒီးပလဲၤ ပလဲၤ ပှၤလဲၤလၢလွဲၢ်ကီၢ်တခီ, ဒီးတုၤမ့ၢ်ဂီၤခီအဆၢကတီၢ်ဒီး ပကကတဲာ်ကတီၤသးလၢပကလဲၤထီၣ်ဆူ လၢၢ်ဃါလိာ်မိၢ်ခံကစၢၢ်ခိၣ်န့ၣ်, ကါသ့ၣ်တဖၣ်န့ၣ် လၢပကဒိးသ့ၣ်ဘၣ်သူလ့ၤတဖၣ်န့ၣ် ရဲၣ်လီၤသး, အမဲာ်ညါန့ၣ် ကွဲးဃာ်ထဲ I shall go in the strength of the Lord ကီခိၣ်ဒဲးလီၤ. ဖဲန့ၣ်ဒီးယထံၣ်ဒီး ယကမၢကမၣ်လီၤ. ဒီးပတဲလၢဖုၣ်ဒီးပလဲၤလီၤ. တုၤလၢပကထီၣ်မိၢ်ခံအဆၢကတီၢ်, ဒီးပထီၣ်အဆၢကတီၢ်မး, ယသ့ၣ်ညါဘၣ်မနုၤ ကါသ့ၣ်တဖၣ်ဘၣ်ကွဲးလီၤသးလၢ ယကလဲၤတၢ်လၢကစၢ်ယွၤအဂံၢ်ဘါလဲၣ်န့ၣ် ယသ့ၣ်ညါလီၤတံၢ်လီၤဆဲးလီၤ. ကျဲအံၤ, ကျဲအၢ, ဒီးတစွၤဖးဒိၣ်, ဒီးပလဲၤတၢ်ကျဲတုၤလၢပကလဲၤတုၤအလီၢ်န့ၣ်န့ၣ် ပဘၣ်စံၣ်လီၤဃုဘျီ, မ့ၢ်လၢကါ weight မ့ၢ်ပာ်န့ၣ်ထီၣ်ဝဲတပာ်အဃိသတးဒီး ပဝဲသ့ၣ်တဖၣ်န့ၣ် ပဘၣ်စံၣ်လီၤ, မ့ၢ်တုၤလၢအပၢၤမးဘၣ်လဲၣ်, လၢခံပလဲၤတုၤလီၤ. ဟ့ၣ်ခီဟ့ၣ်နီၤတၢ်ဂ့ၢ်ဖိခံဘီလီၤ. တၢတမံၤန့ၣ် ကစၢ်ယွၤမ့ၢ်လဲၤတၢ်ဒီးနၤဒီး နကဒိးန့ၢ်ဘၣ်တၢ်ဘံၣ်တၢ်ဘၢလီၤ. တၢ်ခံမံၤတမံၤန့ၣ် လဲၤတၢ်လၢယွၤအတၢ်နဲၣ်ကျဲအဖီလာ်တက့ၢ်.